ပှၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ပှၤယိၤတၢ်ကစီၣ်ဟဲဝဲနုာ်ကိးခါတဲာ်ဃၣ်ဃၣ်ပြးကလးနီၤ, ဘၣ်ဃးဒီးယိၤဒီး Cambodia အသုး တၢ်ဘၣ်သဂၢၢ်ကဲထီၣ်လိာ်သးဖုၣ်ဖုၣ်ကိာ်ဖိန့ၣ်လီၤ. တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ နဲဝ်နၢ်အတၢ်ကစီၣ် အဝဲကွဲးလီၤဝဲဒၣ်အခိၣ်တီကကါအံၤ တဲဝဲဒၣ်လၢ ช่องบกระอุ ทหารไทย กัมพูชา ปะทะเดือด เขมรโทรเจรจาหยุดยิง အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်လီၢ်ကိးဝဲဒၣ်လၢ ช่องบก လၢယိၤဒီး Cambodia အကီၢ်ဆၢတတီၤ ဖဲန့ၣ်န့ၣ် တဲဝဲဒၣ် Cambodia ဒီးယိၤသုးတၢ်ခးလိာ်သး ကဲထီၣ်လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိတဲဝဲ, လၢခံဘျီန့ၣ် Cambodia တကပၤ အဝဲဆဲးဝဲဒၣ် phone လၢယိၤသုးခိၣ်ဖးဒိၣ်အအိၣ် ဝံၤဘျီန့ၣ် တဲဝဲဒၣ် မၢပတုာ်ကွံာ်ဝဲဒၣ်တၢ်ခးလိာ်သးတဘျီညါအံၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 5 2025 ဖဲဂီၤခီ 8 နၣ်ရံၣ် 36 ပနံးဖဲအပူၤကွံာ်အံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကဲထီၣ်သးလၢယိၤဒီး Cambodia အကီၢ်ဆၢ, တၢ်လၢ Cambodia သုးန့ၣ် ယတဘၣ်သးတဲဘၣ်, ယဲဒၣ်ယမ့ၢ်ပှၤလၢ translate တၢ်ကစီၣ်အဃိသတးဒီးန့ၣ်ဒီး ယဘၣ်ဖးတၢ်ကစီၣ်အါ ဒ်သိးဒီးယဟဲတဲဂုာ်တမူတကိးသ့ၣ်တဖၣ်ကဘၣ်အဂီၢ်, ဒ်သိးဒီးယတဲဂုာ်တံၤသကိးကဘျံးအဂီၢ်အဃိန့ၣ်ဒီး ယလူၤဖးတၢ်ကစီၣ်မုာ် ပထံၣ်ဘၣ်လၢအပူၤကွံာ်န့ၣ် အဝဲ Cambodia န့ၣ် ဟဲ ပကတဲဒ်လဲၣ် ဟဲထိၣ်ဂဲၤထီၣ်ယိၤသုးအတၢ်သးထီၣ်ထီဘိလီၤ. ဖဲအပူၤကွံာ် အဝဲတၢ်လီၢ်တတီၤကိးဝဲဒၣ် ปราสาทตาเมืองทม တၢ်တတီၤန့ၣ်သနာ်က့ အဝဲဒၣ်လၢတၢ်သူၣ်ထီၣ်လီၢ်လံၤတခါန့ၣ် အပူၤန့ၣ်ဒုး ယိၤသုး ယိၤပာ်ပနီၣ်ဃာ်လၢအကဲယိၤတၢ် ဝံၤဘျီဒီးလၢအချၢန့ၣ်ဒီးကဲဝဲဒၣ် Cambodia တၢ် ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ Cambodia သ့ၣ်တဖၣ်န့ၣ် တၢ်ယူးယီၣ်ပာ်ကဲတအိၣ်ဘၣ် ဟဲခီဃီၤဝဲဒၣ်လၢယိၤကီၢ်တကပၤ ဟဲထီၣ်ဝဲဒၣ်လၢတၢ်သူၣ်ထီၣ်လီၢ်လံၤတခါ ပကိးလၢ ปราสาทตาเมืองทม အပူၤ ဝံၤဘျီန့ၣ်ဒီး ဟဲထံၣ်လိာ်သးဒီးယိၤသုး ဟဲအ့ၣ်လိာ်သး ဟဲဃုတၢ်က့ၣ် ဟဲထိၣ်ဂဲၤထီၣ်ယိၤတၢ်သးထီၣ် ဒီးတကးဒံးဘၣ် ဟဲဆၢထၢၣ်သးဝံၣ်ဝဲဒၣ် Cambodia အထံကီၢ်နီၣ်တယၢ်တၢ်သးဝံၣ် အပတီၢ်တုၤလၢ ပကတဲန့ၢ်မးလၢ နၤဆီၣ်ဖျိးလိာ်သး ယၤဆီၣ်ဖျိးလိာ်သး အပတီၢ်တုၤလၢန့ၣ်ညါ တၢ်မ့ၢ်တၢ်ဃီန့ၣ်ဒီး လၢထုးထီၣ်ကျိထုးထီၣ်ဝၣ်အပတီၢ်ဒုးတအိၣ်ဒံးဘၣ်. ပှၤတဘၣ်သးဟ့ၣ်လၢယိၤတကပၤမ့ၢ်နီၤ တဘၣ်သးဟ့ၣ်တၢ်ဒုးတၢ်ယၤတၢ်ဖ့ၣ်ဆၢကဲထီၣ်ဘၣ်. အဃိသတးဒီးန့ၣ်ဒီး ပထံၣ်ဘၣ်လၢအဝဲမၤဝဲဒၣ်ကန့ၣ် တဘျီတကးဘၣ် ဝံၤဘျီန့ၣ်ဒီး ကဝဲထီၣ်ဝဲဒၣ် Cambodia ပှၤထံဖိကီၢ်ဖိ သုးဖိသံၣ်ဖိသ့ၣ်တဖၣ် မၤဟဲထီၣ်သးဝံၣ်တၢ်ကဒီးလံနၤ တၢ်လီၢ်တတီၤဃီန့ၣ်လီၤ. အဃိသတးဒီးန့ၣ် မၤဝဲဒၣ်ကန့ၣ်တလီၢ်လီၢ်တလီၢ်လီၢ် ဒီးပထံၣ်ဘၣ်လၢတၢ်လီၢ်ဘၣ်တတီၤတီၤ လၢယိၤသုးစၢဃီၤဝဲဒၣ်ပျံၤထးဆူၣ်န့ၣ် ပာ်ပနီၣ်ဃာ်ဝဲဒၣ်လၢပျံၤထးဆူၣ်လီၢ်ခံလၢယိၤတကပၤန့ၣ် အကဲယိၤကီၢ်နီၤ အသုဝဲသ့ၣ်တဖၣ်တၢ်ယူးယီၣ်ပာ်ကဲထီၣ်ဘၣ် ဟဲတ့ၢ်သီၣ်တဲာ်ဝဲဒၣ် တ့ၢ်တဲာ်တ့ၢ်တဲာ်ဘျီ လဲၤဝဲနုာ်ဝဲဒၣ် လဲၤသုးယံၤထီၣ်ဝဲဒၣ်ပျံၤထးဆူၣ်အလီၢ် အခီပညီန့ၣ် အဲၣ်ဒိးဟဲမၤလဲၢ်ထီၣ်အကီၢ်လၢယိၤကီၢ်ပူၤ မၤဝဲဒၣ်ကန့ၣ်န့ၣ် ထီဘိလီၤအပူၤကွံာ် ကိၢ်ကိၢ်လၢၤလၢၤအံၤန့ၣ် အဝဲဟဲနုာ်လီၤလၢယိၤကီၢ်ပူၤ ဝံၤဘျီန့ၣ်ဒီး ဟဲခူၣ်ဝဲဒၣ် မတၤဒ်လဲၣ် သုးပှၤခူၣ်တၢ်ပူၤဒူၣ်န့ၣ် ဟဲခူၣ်ဝဲဒၣ်တုၤလၢယိၤကီၢ်ပူၤန့ၣ် အဃိန့ၣ်ဒီး တၢ်ထိၣ်ဂဲၤထီၣ်ဝဲဒၣ်ယိၤသုးအတၢ်သးထီၣ်ဒ်န့ၣ်ဒီး မၤဝဲဒၣ်မ့မ့ၢ်လီၤ. အဃိန့ၣ် လၢတၢ်တဂီၤညါအံၤခီန့ၣ်ဒီး ကဲထီၣ်ကဒီးအသးလၢကိးဝဲဒၣ် ช่องบก တၢ်ကစီၣ်န့ၣ် ကွဲးဝဲဒၣ်ကကအံၤ ထံဆၢကီၢ်ဆၢတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ် ဖဲတဂီၤညါအံၤ ဖဲ 5 နၣ်ရံၣ် 45 ပနံး လၢ ช่องบก อุบลราชธานี တၢ်လီၢ်အဝဲန့ၣ် တဲဝဲဒၣ်ယိၤသုးဒီး Cambodia အသုးတၢ်ခးလိာ်သးကဲထီၣ် လၢတၢ်ဆၢကတီၢ်ဖုၣ်ကိာ်ဖိ တဲဝဲဒၣ်တၢ်လီၢ်အဝဲန့ၣ် မ့ၢ်ဝဲဒၣ်တၢ်လီၢ်လၢတဘၣ်တၢ်ပာ်ပနီၣ်လီၤတံၢ်ဝဲဒၣ်ဒံးဘၣ် မ့ၢ်အကဲယိၤတၢ် မ့ၢ်အကဲ Cambodia တၢ် အဃိသတးဒီးန့ၣ် ခီဖျိလၢတကဲထီၣ်ပှၤတၢ်လီၤတံၢ်လီၤဆဲးနီတဂၤဒံးဘၣ်အဃိန့ၣ် အသုဝဲခံခီခံကပၤလၢာ်န့ၣ် အိၣ်ဒီးတၢ်အၢၣ်လီၤသကိး လၢတၢ်လီၢ်အဝဲန့ၣ် ခီဖျိလၢတၢ်ပာ်ပနီၣ်လီၤတံၢ်တအိၣ်ဒံးဘၣ်န့ၣ် ပှၤတဘၣ်လဲၤနုာ်လီၤနီတဂၤဘၣ်. အခီပညီသုးခံကပၤလၢာ် တဘၣ်လဲၤနုာ်လီၤနီတဂၤဘၣ်. ကလဲၤသူၣ်ထီၣ်တၢ်သူၣ်ထီၣ်တန့ၢ်ဘၣ်, ကလဲၤဆီလီၤတၢ်ပာ်ပနီၣ်တန့ၢ်ဘၣ်, ကလဲၤတီၣ်ထီၣ်နီတယၢ်ဖဲန့ၣ်တန့ၢ်ဘၣ်. လၢတၢ်လီၢ်တတီၤန့ၣ် ပကိးလၢ ช่องบก န့ၣ်လီၤ. တၢ်ခးလိာ်သးကဲထီၣ် အဃိသတးဒီးန့ၣ် တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်ဖဲမုၢ်ဂီၤ 5 နၣ်ရံၣ် 45 ပနံး ဖဲမုၢ်ဝါယီၤယၤထီၣ်လံဖဲန့ၣ်န့ၣ် လၢယိၤသုးတကပၤန့ၣ်အိၣ်လၢအတၢ်လီၢ် အဝဲကွၢ်ကၠိဃီၤဝဲဒၣ်လၢတၢ်လီၢ်လၢတဘၣ်တၢ်ပာ်ပနီၣ်ဒံးဘၣ် ပကိးလၢ ช่องบก တတီၤအံၤန့ၣ် Cambodia အသုးဟဲပရီၣ်နၤဧၢ ပှၤတဂၤ ဟဲဝၢ်လီၤဝဲဒၣ်မ့ၢ်ပှဲၤဂၤပှဲၤဆံပှဲၤဆံအါလဲၣ်ဒုးတဲတဘၣ်ဘၣ် တဲဝဲ. ယိၤတၢ်ကစီၣ်တဲဝဲဒၣ်လၢအတၢ်ဟူးတၢ်ဂဲၤန့ၣ် မၤသးဒ်သိးဒီး ကဟဲဆီလီၤဝဲဒၣ်အသုး ဝံၤဘျီန့ၣ်ဒီး ကသူၣ်ထီၣ်ဝဲဒၣ်အတၢ်လီၢ် ဒ်သိးဒီးကပာ်ဝဲဒၣ်လၢအဝဲအံၤ မ့ၢ်ဝဲဒၣ် Cambodia အတၢ်န့ၣ်လီၤ. ယိၤမ့ၢ်တတြီဆၢဘၣ်, ယိၤမ့ၢ်ခိးကွၢ်ကကန့ၣ် လီၤတံၢ်ကဲထီၣ် Cambodia တၢ်လံ. နမ့ၢ်ပာ်ကန့ၣ်သၢသီန့ၣ်ဘၣ်လီၤ, လၢခံတလဲၤနီတဖျိးလၢၤဘၣ်. ခီဖျိလၢယိၤသုးကွၢ်ကၠိဃီၤဝဲဒၣ်အံၤဟ့ၣ် ပှၤသ့ၣ်တဖၣ်အံၤဒုး လုၢ်သ့ၣ်ခါပတာ်တၢ်အၢၣ်လီၤလၢမၤသကိးဝဲဒၣ်လံ. အဃိသတးဒီးန့ၣ် လၢယိၤသုးတကပၤသနာ်က့ ပျၢ်ဃီၤဝဲဒၣ် အသုးလၢကလဲၤနုာ်လီၤကွၢ်ဝဲဒၣ်တၢ်အိၣ်သးလၢ Cambodia သုးသ့ၣ်တဖၣ်အံၤ သုမၤမတၤဒ်လဲၣ်န့ၣ်လီၤ. ဖဲန့ၣ်အဆၢကတီၢ်ခါန့ၣ်လီၤ တဲဝဲ, ယိၤသုးလဲၤဝၢ်လီၤဒီး အဝဲပုၢ်ယိၤတပျၢ်ဃီက့လဲၣ်, နးပိၢ်ထီၣ်ယါပိၢ်ထီၣ်ခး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 လိာ်သးဖဲန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ် ယိၤသုးခိၣ်, ယိၤသုးလၢအဘၣ်မူဘၣ်ဒါလၢအကွၢ်ထွဲတၢ်ဖဲန့ၣ်န့ၣ် ကိးဝဲဒၣ် หน่วยเฉพาะกิจที่ 1 กองกำลังสุรนารี လၢအဝဲဒၣ်ကွၢ်ထွဲဝဲဒၣ် တၢ်လီၢ်တၢ်ကျဲဖဲဖဲန့ၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ဖဲတၢ်ခးလိာ်သးကဲထီၣ်အဆၢကတီၢ်ခါန့ၣ် Cambodia အသုးခိၣ်တဂၤကိးဝဲဒၣ်မံၤလၢ พลตรี ทน สุวรรณ အဝဲမ့ၢ်ဝဲဒၣ်သုးက့သၢ Cambodia အသုးမ့ၢ်နီၤ, သုးက့ခိၣ်ခံ သုးက့သၢအခိၣ်ခံဂၤတဂၤ, အဝဲကရီ phone ဃီၤဝဲဒၣ်လၢအဝဲယိၤသုးခိၣ် กองกำลังสุรนารี အအိၣ် ဒ်သိးဒီးဃ့ပတုာ်ဝဲဒၣ်တၢ်ခးလိာ်သးတဘျီညါအံၤန့ၣ်လီၤ. အဃိသတးဒီးန့ၣ် ဖဲ 5 နၣ်ရံၣ် 55 မံးနံး တၢ်ခးလိာ်သးပတုာ်ကွံာ်ဝဲဒၣ်န့ၣ်လီၤ. တၢ်ခးလိာ်သးစးထီၣ် 5 နၣ်ရံၣ် 45 မံးနံး, ပတုာ်ဝဲဒၣ်လၢ 5 နၣ်ရံၣ် 55 မံးနံး, သူတၢ်ဆၢကတီၢ်ယံာ်ထဲအမံးနံး 10 လီၤ. လၢတၢ်ခးလိာ်သးတဘျီညါအံၤ, ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢ ပာ်ဖျါထီၣ်ဝဲဒၣ်လၢယိၤသုးတကပၤမ့ၢ်ဂ့ၤ န့ၣ်ဒုးတၢ်ဘၣ်ဒိဘၣ်ထံးမနုၤမတၤတအိၣ်ဘၣ် တဲဝဲဒၣ်ကကန့ၣ်, တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတကဲထီၣ်အသး နီတကပၤဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ဒ်သိးဒီးတၢ်ဂ့ၢ်တၢ်ကျိၤဒ်သ့ၣ်တဖၣ် သုတကဲထီၣ်ခါဆူညါလၢတဂ့ၤန့ၣ်, ယိၤသုးခိၣ်ယိၤသုးနၢ် လၢအဝဲအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး ကဘၣ်အိၣ်ဖှိၣ်ရိဖှိၣ် ကတိၤသကိးတၢ်ဒီး Cambodia လီၤတံၢ်လီၤဆဲးတဘျီကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တမံၤဂ့ၤတလၢ်ဂ့ၤခီန့ၣ်ဒီး ပထံၣ်ဘၣ်လၢပှၤပှၤယိၤကီၢ်ဖိသ့ၣ်တဖၣ်နုာ်လီၤ comment တၢ်ဒူၣ်မး, ယဲနာ်က့ ယလဲၤပၢၢ်လၢပှၤကျါချုးထံၣ်က့ၤ, ယလဲၤ comment ယတဲလၢ မၤမ့ၢ်ဆါဃီ, ဘၣ်မနုၤဃိသတးလဲၣ် ပှၤသ့ၣ်တဖၣ်အံၤ ဟဲဃ့ဘူၣ် ဟဲဃ့စ့ၣ်ခီၣ်ယိၤအဘျီသ့ၣ်တဖၣ်အဘျီလံ. ယလဲၤနုာ်လီၤ comment က့ၤကန့ၣ်က့ၤ, အဃိသတးဒီးန့ၣ်ဒီး ပထံၣ်ဘၣ်လၢ အနီၢ်ကီၢ်န့ၣ်ဒုးနဘၣ်ပၢၢ်ဖးဒိၣ်တဘျီနၤဃီ, ကသ့ၣ်ညါဘၣ်ဝဲဒၣ်အမိၢ်အဖါက့ၤ, မ့မ့ၢ်ကန့ၣ်ဘၣ် ပာ်ဆံးယိၤရၣ်မး ပှၤသ့ၣ်တဖၣ်အံၤ အနီၢ်ကီၢ်န့ၣ် အတၢ်စုကဝဲၤဒုးလဲၤလၢယိၤမဲာ်ညါတအိၣ်ဘၣ်, အိၣ်ဒၣ်တၢ်လၢအကျိလီၢ်လံၤဖီဃးလၢ အဝဲ Cambodia အဝဲတၢ်ဒုးလၢအသွဲထံကီၢ်ပူၤအစိၤလၢညါခါန့ၣ်လီၤ. လၢန့ၣ်အစိၤန့ၣ်လီၤ. အဃိသတးဒီးန့ၣ်ဒီး အတၢ်စုကဝဲၤလၢအဒိၣ်ထီၣ်န့ၣ် တမ့ၢ်လၢပှ့ၤဝဲဒၣ်န့ၢ်ဘၣ်, တၢ်တမ့ၢ်လၢထံကီၢ်အကျိၣ်အိၣ်စ့ၢ်အိၣ်စ့ၢ်, အဝဲန့ၣ်ဒီးတၢ်ကစီၣ်န့ၣ် ကွဲးဖျါဃာ်ဝဲဒၣ်လၢတၢ်ခးလိာ်သးန့ၣ် ကဲထီၣ်ဝဲဒၣ်ထဲအမံးနံး 10 န့ၣ်လီၤ. တၢ်ဟူးတၢ်ဂဲၤဒ်ဆိကမိၣ်တကဲထီၣ်သးလၢၤဘၣ်. လၢကခးလိာ်သးခံ round ဒ်ဆိကမိၣ်တကဲထီၣ်သးလၢၤဘၣ်, ကကတၢၢ်ကွံာ်ဒၣ်တၢ်ဖဲအံၤလီၤ. တမံၤတလၢ်ဂ့ၤမ့ၢ်ကဲထီၣ်ဘၣ်ပှဲၤခံ round တ round ခီန့ၣ်ဒီး ယကတဲပၠးကွံာ်တမူတကိးဒၣ်ဝဲ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.